ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး တၢ်ကစီၣ်လၢပဒိးန့ၢ်လီၤဘျီဝဲအံၤမ့ၢ်ဒ်အံၤလီၤ. ပသ့ၣ်ညါဘၣ်လၢပယီၤသုးမီၤစိရိၤခးလီၤဝဲဒၣ်ကျိဒိၣ် လၢသဝီပူၤဒီးဘၣ်ဒိဝဲဒၣ်သဝီဖိ ဒီးအဟံၣ်အဃီဒီးတကးဒံးဘၣ်အဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. ဖဲလါအံၤနိၣ်အါရံၤထီၣ် 27 သီ 2022 အနံၤ ဟါ 2 နၣ်ရံၣ် 35 မံးနံးအဆၢကတီၢ်န့ၣ်နီၤ ထူမီၤဒၢသဝီဖိလၢအမံၤမ့ၢ်ဝဲဒၣ် မၢ်ထွ့ဒီးကၠီၤကၠီၤခံဂၤမ့ၢ်နီၤ ခီဖျိလၢပယီၤသုးမီၤစိရိၤ ဒိးလီၤနါစိၤဝဲဒၣ်မ့ၣ်ပိၢ်အဃိန့ၣ်နီၤ အဝဲသ့ၣ်ကျီၢ်ဘၣ်ဒိဝဲဒၣ်ဒီးမ့ၣ်ပိၢ်သၢဒု, ပသ့ၣ်ညါဘၣ်လၢအသံဝဲတဒုဒီးဘၣ်ဒိဝဲဒၣ်ခံဒုန့ၣ်လီၤ. ဒ်န့ၣ်အသိးဖဲဟါခီ 7 နၣ်ရံၣ်ဆၢကတီၢ်န့ၣ်နီၤ ပသ့ၣ်ညါဘၣ်လၢပယီၤသုးမီၤစိရိၤလၢအအိၣ်တၢ်လီၢ်လၢဖၣ်ပူၣ်ဟီၣ်ကဝီၤ ဝ့ၢ်လုၢ်ဝီၤဖၠၣ်သ့ၣ်တဖၣ်မ့ၢ်နီၤ ခးလီၤဝဲဒၣ် ကျိဖးဒိၣ်လၢပကိးလၢ 81 millimeter သၣ်တဖျၢၣ် လၢထူမီၤဒၢသဝီဒီး ဘၣ်ဟးဂီၤဝဲဒၣ်သဝီဖိလၢအမံၤမ့ၢ်ဝဲဒၣ် အူသီအဟံၣ်မ့ၢ်နီၤ အဟံၣ်ခိၣ်ထးဝါန့ၣ် ဟးဂီၤဝဲဒၣ်အဘ့ၣ် 10 ဒီးမ့မ့ၢ်လၢအဟံၣ်ကပိာ်ကပၤတခီန့ၣ် ဖျိဝဲဒၣ်ဝးဝးန့ၣ်လီၤ. ဒီးတကတီၢ်ဃီ ပသ့ၣ်ညါဘၣ်လၢပယီၤသုးမီၤစိရိၤလၢအအိၣ်တၢ်လီၢ်လၢ ဖၣ်ပူၣ်ဒုးယၤတခီမ့ၢ်နီၤ အဝဲသ့ၣ်သ့ၣ်တဖၣ်ခးလီၤစ့ၢ်ကီးဝဲဒၣ်ကျိဒိၣ်လၢပကိးလၢ 81 millimeter သၣ်သၢဖျၢၣ်မ့ၢ်နီၤ လၢ ထူမီၤဒၢသဝီပူၤဒီး လီၤတဲာ်ဘၣ်ဒိဝဲဒၣ်သဝီဖိ လၢပကိးလၢယါဆဲရံသ့မ့ၢ်နီၤ အဟံၣ်တဖျၢၣ် ဒီးဘၣ်ဒိဃုာ်ဝဲဒၣ်ဒီးဟံၣ်ဖိဃီဖိသၢဂၤ ဒီးတၢတၢတဂၤလၢပကိးလၢယါဆဲရံသ့ အသးနံၣ်အိၣ်ဝဲဒၣ် 55 နံၣ်မ့ၢ်နီၤ အဘၣ်ဒိဝဲဒၣ်လၢအခီၣ်ကံၣ်ဒုၣ်လၢအစ့ၣ်တကပၤ ဒီးခံဂၤတဂၤလၢအမံၤမ့ၢ်ဝဲဒၣ် အ့နဒၤစိ လၢအသးနံၣ်အိၣ်ဝဲဒၣ် 27 နံၣ်မ့ၢ်နီၤ ဘၣ်ဒိဝဲဒၣ်လၢအခီၣ်လ့ၢ်ခိၣ်လၢအထွဲတကပၤ အခီၣ်ညါသးလၢအစ့ၣ်တကပၤ ဃုာ်ဒီးအဆံၣ်ဒၢခိၣ် အကိာ်ဘိဒီးအမဲာ်သၣ်မ့ၢ်နီၤ ဒီးသၢတဂၤ တဂၤလၢပကိးအမံၤလၢ ဖိသီၣ်ကၠါ ဖိသီၣ်ကၠါဒီးအသးနံၣ်အိၣ်ဒၣ်ထဲ 3 နံၣ်ဖိလီၤမ့ၢ်နီၤ ဘၣ်ဒိဝဲဒၣ်လၢအခီၣ်ညါသး ဆံၣ်ဒၢခိၣ် ဒီးအမဲာ်တူၢ်ခိၣ်မ့ၢ်နီၤ လၢအထွဲတကပၤ ဒီးပသ့ၣ်ညါဘၣ်လၢတၢ်ဖိတၢ်လံၤဒီးတၢ်ပီးတၢ်လီ လၢအဂုၤအဂၤ ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. စးထီၣ်ဖဲလါ ယနိၣ်အါရံၤထီၣ် 25 သီ တုၤလၢ 28 သီမ့ၢ်နီၤ ပသ့ၣ်ညါဘၣ်လၢပယီၤသုးမီၤစိရိၤ ကဘီယူၤဖိလၢပကိးလၢ drone မ့ၢ်နီၤ ဟးဝ့ၤဝီၤစၢ်ဝဲဒၣ်တၢ်ဖဲ ထူမီၤဒၢသဝီမ့ၢ်နီၤ လၢဟံၣ်ကပိာ်ဟံၣ်ကပၤန့ၣ်လီၤ. တၢ်ကစီၣ်လၢပဒိးန့ၢ်အီၤလၢဘျီဝဲအံၤအိၣ်ထဲအံၤလီၤ. ပစံးဘျုးဘၣ်က့ၤပှၤဒိကနၣ်တၢ်ဖိကိးဂၤဒဲး လၢနုာ်လီၤဒီးဒိကနၣ်ဝဲဒၣ်ပတၢ်ကစီၣ်လၢဘျီအံၤ လၢလီၢ်ခံကတၢၢ်အဲၣ်ဒိးဆၢဂ့ၤဆၢဝါဘၣ်သုလၢ မ်သုကအိၣ်ဆူၣ်အိၣ်ချ့ သူၣ်ဖှံသးညီဒီးမၤန့ၢ်အီၣ်ကဲလၢသုတၢ်အိၣ်မူပူၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ.